สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတအိၣ်သးယၤကၠီဒါယၣ်ဒီးလံနီၤ, တဂီၤညါဒ်ပကတ့အီၣ်တၢ်လီၤ ဒီပုၢ်ဝဲၢ်နီၤ, တနံၤညါဒ်အိၣ်ဘှံးနံၤဒ်ပတဲလဲၤနီၢ်ပူၤဘၣ်နီၢ်ဖိဒါနီၤ, တဂီၤညါပကတ့အီၣ်တၢ်ဒ်လဲၣ် ဝဲတၢ်အီၣ်တၢ်အီဒ်တနံၤညါဒ်ဖးန့ၢ်လီၤယၤ, ထီၣ်ညါဒ် 3 ကံလိနီၤ ဒီပုၢ်ဝဲၢ်နီၤ, 3 ကံလိဒ်တအိၣ်ဘၣ်ဘၣ်နီၤ, 2 ကံလိဒီးဃိးခံ, ဘျီဒုဒီးကဘၣ်ဒီး ဘျီဒုဒီး ကိးဆံၣ်သၣ်အံၤ, တၢ်နၢမူဒီးနီၤ, ပကဖီထီၣ်ညါတနံၤညါဒီးတၢ်နၢမူဒီး, ဒီးကိးဆံၣ်သၣ်နီၤ ဖုမနီၤ, ဒီးကန့ၢ်ဒီးဒီးဝဲ, ကန့ၢ်ဖိဒီးနီၤ ဒီပုၢ်ဝဲၢ်, ကန့ၢ်ဖိဒီးလၢမ့ၢ်ပှၤဟ့ၣ်လီၤယၤမး, မ့ၢ်ပှၤတဲဒၣ်ချီအီၤဃူအီဝံၣ်မး, နာ်က့ဒ်ပတအီၣ်ဘၣ်နီတဘျီဘၣ်နီၤ ဖုမနီၤ, ဘၣ်လဲၣ်ဖိမုၣ်နီၤ, ကဘၣ်ဒီး တၢ်ကဘၣ်ဒီးလၢပကခၢၣ်သုအီၣ်ယၤန့ၣ်နီၤ ဖုမနီၤ, ပမ့ၢ်လၢကန့ၢ်ဖိဒီးလၢပကချီအီၤဃူအီနီၤ, ပအီၣ်ဘၣ်နီတဘျီဒံးဘၣ်နီၤ, ဒီပုၢ်ဝဲၢ်တနီၤနီၤဒုးကအီၣ်ဘၣ်ဝဲအိၣ်နီၤ, ယတအီၣ်ဘၣ်နီတဘျီဘၣ်, ယတထံၣ်ဘၣ်နီတဘျီဘၣ်, အကဲဒုး နထံၣ်ဘၣ်ဝဲလဲၣ်နီၤ, ပၢ်ပၢ်မးတထံၣ်ဘၣ်, ကဲ ဒီပုၢ်ဝဲၢ်ပတတဲအါလၢၤဘၣ်နီၤ, ပကဒီလီၤပထီၣ်ညါဟီနီၤ, ပဒီလီၤထီၣ်ညါလီၤ ပကဖီထီၣ်ခွဲသူခွဲဃ့လီၤနီၤ ဖုမနီၤ, ဒီးတၢ်နၢမူဒီးယၤန့ၣ်လီၤနီၤ, ဝဲဒၣ်ပကဒီလီၤပထီၣ်ညါဟီ ဒီပုၢ်ဝဲၢ် ထီၣ်ညါဒုးနၢၤနၢၤလီၤနီၤ, တနံၤညါဒုး ဘူးကအိၣ် 3 ကံလိဟီ, ပပၢ်ကပာ်ဃီၤဆိဖဲနီၤ, ကဲ ကသ့ဃီၤဆိထီၣ်ညါစဲးဘျီဒီလီၤဘၣ်တကိးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒုးပသ့ဃီၤပထီၣ်ညါဝံၤလံနီၤ, ဝဲဒုးထီၣ်ညါဒုး ဘူးပှဲၤကပၢၤဖျၢၣ်အီၤနီၤ ဒီပုၢ်ဝဲၢ်နီၤ, 2 ကံလိဘျဲၣ်နီၤ, ကဲတနံၤညါဒီပုၢ်ဝဲၢ်တဲကဟဲဟးလၢပအိၣ်မး, ဘျီပကဖီထီၣ်ညါမးနီၤ ဖိခွါနီၤ, ကဲဒီပုၢ်ဝဲၢ်ဒီးဝဲမ့ၢ်ဟဲဘၣ်ဒီး ပဖီဒုးပအီၣ်တလၢာ်ဘၣ်ဒီပုၢ်ဝဲၢ်, ဘူးကတုၤ 3 ကံလိဒုး ပကအီၣ်မ့ၢ်တလၢာ်ဘၣ် ပကပာ်ဂ့ၤအီၣ်က့ၤတနီၤမးနီၤ ဖိခွါနီၤ, အကဲဒီပုၢ်ဝဲၢ်မ့ၢ်ဟဲဟးဒီး ပကမၢဒီပုၢ်ဝဲၢ်အီၣ်တကိးမ့ၢ်ဒီးပှၤမး တနံၤညါ နီၤ ဖိခွါနီၤ, ဖိမုၣ်နီၤ, ထီၣ်ညါဒီးနဆိကမိၣ်ကဝံၤလီၤယၤ, ဝံၤလီၤတ့ကျါယၤ, နတဲနမိၢ်သးထီၣ်ညါတကဲလၢၤလံဘၣ်နီၤ ဖိဒါနီၤ, မိၢ်သးထီၣ်ညါဖးဒိၣ်ဖိဒါ, မ့ၢ်အီၤ, ပာ်တသ့ၣ်ညါဒီး, မ့ၢ်တဲပပာ်ဘၣ်, ဒီပုၢ်ဝဲၢ် ဒီလီၤထီၣ်ညါဒီးနၢၤနၢၤနီၤ တနံၤညါဒီး, နီၤဖိခွါနီၤ, အီၣ်ဝံၤဧါဖိခွါ, အီၣ်ဝံၤ. ထီၣ်ညါဒီးနၢၤနၢၤလီၤ ဒီပုၢ်ဝဲၢ် ဘူးကတုၤ 3 ကံလိဟီနီၤ, ကဲဒီပုၢ်ဝဲၢ်, တဲဝဲဒၣ်မဟါကဟဲဟးလၢပအိၣ်မးတဂီၤညါနီၤ, မ့ၢ်တဟဲဟးဘၣ်ဟီဒီး ပအီၣ်တလၢာ်ဘၣ် ဒီပုၢ်ဝဲၢ် ထီၣ်ညါဒီး, အါအါမး ဒီပုၢ်ဝဲၢ်မ့ၢ်ဟးဒီးဆိကမိၣ်ပကအီၣ်တကိးမ့ၢ်ဒီး ဒီပုၢ်ဝဲၢ်မးတနံၤညါ ကဲ ဒီပုၢ်ဝဲၢ် ကဒီလီၤဆိထီၣ်ညါထံနီၤ, ဒီလီၤဝံၤမးပတုာ်ဟဲဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါဒီးပဒီလီၤပထီၣ်ညါဝံၤလံနီၤ, ထီၣ်ညါဒီးနၢၤနၢၤလီၤ ဒီပုၢ်ဝဲၢ်, ဘူးပှဲၤပၢၤဖျၢၣ်အီၤနီၤ ဒီပုၢ်ဝဲၢ်နီၤ, ကဲပကထုးလီၤမိၢ်ဂံၢ်သူမိၢ်ဂံၢ်သၣ်အီၤနီၤ, တနံၤညါပမၤတဖံးကဲတနီၤမး ဒီပုၢ်ဝဲၢ်, မၤမိၢ်ဂံၢ်သၣ်ဖံးဘၣ်လီၤနီၤ, မၤမိၢ်ဂံၢ်သံသိနီၢ်ဆါလီၤ ဒီပုၢ်ဝဲၢ်, အကဲဖိမုၣ်အီၣ်တၢ်တဘူၣ်အါဘၣ်မး မ့ၢ်အါန့ၣ်နီၤ ဖိမုၣ်နီၤ, ဖိဒါ မိၢ်ဂံၢ်သၣ်မ့ၢ်ဟဲနီၤအီၣ်ဘူးဧါ, အီၣ်တဘူၣ်ဧါ, ခီဖျိလၢနမ့ၢ်ပီၢ်န့ၣ်, ပပာ်တသ့ၣ်ညါလၢ နမ့မ့ၢ်ပီၢ်ဘၣ်နီၢ်မိၢ်ဂံၢ်သၣ်ဘူးဧါဘၣ်န့ၣ်, ဘူးဧါ, မ့ၢ်ဧါ, မိၢ်ဂံၢ်သၣ်သံသိးယၤဘျဲးချ့နီၤ သုမနီၤ, ဘျဲးချ့ဘၣ်, ပာ်မၤမိၢ်သံသိးဖဲဘၣ်လဲၣ်ဖိဒါ, ဘျီကဲနီၢ်ပာ်ကမၤတဖံးကဲကဲနီၤ ဖိမနီၤ, ကဲဖံးကဲန့ၣ် မိၢ်ဂံၢ်သံသိးမၤမိၢ်ဂံၢ်ဃ့လဲၣ် ဖိမုၣ် သ့ၣ်ညါ မိၢ်ဂံၢ်သံသိး မိၢ်ဂံၢ်ဃ့ ကယၤတဘၣ်ယဲၢ်ဘၣ်, ယၤဘၣ်ယဲၢ်ဘၣ်နီၤ, ဘၣ်ယဲၢ်ဘၣ်, ဖဲလီၤပသၢဝါလီၤဒီးဝဲနီၤ, သွါပ့ၤ မၤအီၣ်ဝဲဘၣ်ဒဲး ဘၣ်ဆူဘျဲးဆိဒီး, ဆူဘျဲးဆိမိၢ်ဂံၢ်သူမိၢ်ဂံၢ်သၣ်ဘၣ်ဒဲး, မၤအီၣ်ဝဲသ့, ဝံတံၢ်နီၤ, ဘၣ်သးအီၣ်ဝဲဘၣ်ဒဲး လီၤဘဲဒဲးဘၣ်ဒဲး, လီၤဘဲဖးဒိၣ်လံအီၤ, ကဲ ပကမၤလီၤပသၢဂီၤလီၤနီၤ ဒီပုၢ်ဝဲၢ်နီၤ, ပသၢဝါဝံၤလံနီၤ, ဖိဒါ, ပၢ်ပၢ်ဒိၣ်တၢ်ဂ့ၤဧါ, မိၢ်မိၢ်မး, ကၠီကၠီမး, နၤမး, ဂ့ၤလဲၤလဲၤလၢဖိဒါ, အိၣ်ဟံၣ်ဖျၢၣ်ဂ့ၤလဲၤလဲၤလၢဖိဒါ, မ့ၢ်နကးလီၤကီၢ်ဘၣ်ဖိဒါ, ကးကီၢ်ဘၣ် မ့ၢ်ကၠီအိၣ်ဟံၣ်ဖျၢၣ်မတၤတဂၤဒိၣ်တၢ်ဂ့ၤကတၢၢ်လၢတဲဘၣ်ပၢ်ပၢ်ထံ ကဲမတၤတဂၤလဲၣ် ဘၣ်ဂ့ၤကတၢၢ်တဂၤလီၤ, ကဲမတၤတဂၤလဲၣ်, တဲဘၣ်နီၢ်ပၢ်ပၢ်ထံ မိၢ်မိၢ်, မိၢ်မိၢ်, မိၢ်မိၢ်ဒိၣ်ဂ့ၤကတၢၢ်န့ၣ် နအီၣ်ဘၣ်တၢ်သူထံလၢၤဘၣ်ဘၣ်ဒဲး, နီၢ်ပှၤကွၢ်နီၤ, မတၤတဂၤတဲဂ့ၤနၤလဲၣ်ဖိဒါ, ပၢ်ပၢ်, ပၢ်ပၢ်ဒိၣ်တၢ်ဂ့ၤကတၢၢ်ဟးဖိဒါ, မိၢ်မိၢ်ဒိၣ်တၢ်မ့ၢ်ဂ့ၤကတၢၢ် နအီၣ်ဘၣ်တၢ်သူထံဘၣ်နီၤ, ကဲ ဒီပုၢ်ဝဲၢ် ပဆူဘျဲးလီၤတၢ်နၢမူနသးဝံၤလံနီၤ, ပဒိးလီၤနီၤ ကမနီၤ, ဖၢလီၤတၢ်နၢမူနသးလီၤနီၤ. မိၢ်ဂ့ၤသူၣ်မိၢ်ဂ့ၤသးနီၤ ဒီပုၢ်ဝဲၢ်, သးလီၤလံ တၢ်ပရၢ, တစဲးဖိကဲနီၤ ကမနီၤ, ဝံၤဝံၤလဲၣ်နီၤ, ဝံၤဝံၤဆၢဆၢ အတကိးမ့ၢ်လၢဟံၣ်သးက့ၤဒီးလီၤ ဒီပုၢ်ဝဲၢ်နီၤ, တနံၤညါဒီးအတကိးမ့ၢ်လၢဟံၣ်ဒီးလီၤနီၤ ကမနီၤ, မၤဒီးဖံကဲနၢၤနၢၤလီၤနီၤ, အံသးတၢ်ဖိစၢပျၢ်ဃီလီၤနီၤ. OK နီၤ, လါသီလံဖိဒၣ်, နအီၣ်ဘၣ်ချ့လီၤဘၣ်ဒဲး, ခဲကီးဝံၤအီၣ်ညီကဲကဲ ကမနီၤ, ဝံၤအီၣ်ညီကဲကဲ ခဲသွဲတၢ်ဒိးကဲ ဘျီချီဃီတၢ်ဒိးကဲနီၤ, ဘၣ်ကန့ၣ်, ဘၣ်, နီၤ အသိအါလံယဲနီၤ, ကယီကဲနီၤ, ဆိလီၤဒီပုၢ်ဝဲၢ် တၢ်နၢမူနသးဒ်, ကဲကယီ ကယီန့ၣ်နီၤ ဒိၣ်တၢ်ဂ့ၤမးဖိဒၣ်, မိၢ်ဂ့ၤသးဝံၤလဲၣ်, မၤဟဲအီၤဘၣ် ဘၣ်တဲမၤနၢမူထီၣ်သးလီၤနီၤ, မၤလီၤကဲကဲလီၤ, မ့ၢ်မၤဟဲကလဲၤဖိဒါအီၣ်တၢ်ဘူၣ်ဘၣ်မ့ၢ်ဧါ, OK ပကမၤဒီးနီၢ်မိၢ်ဖိတကဲးနီၤ ဒီပုၢ်ဝဲၢ်နီၤ, ခံဘိကဲလီၤကါတခုမး, မ့ၢ်, ဘၣ်ခုဘၣ်ခံဘိ ဒီပုၢ်ဒီဝဲၢ်ဝဲဒၣ်နပာ်ကွံာ်ယၤဒီးနမူဒိးကဲးယၤ, အကဲန့ၣ်ဆူဘျဲးအီၤန့ၣ် နမူယဲၢ်မး နမူတမံၤမး, နပာ်ကွံာ်အီၤန့ၣ် နမူဒိးကဲးဖိ, ညၣ်နီၤ, နၢနၢအီၣ်ဘၣ်တကိး ဒီပုၢ်ဒီဝဲၢ်, နၢနၢလီၤ, ပျၢ်ဖိဒီးဂ့ၤဒီးကဲးနီၤ မ့ၢ်ကလၤဟီဘၣ်ဂီၢ်ဘျီဒီးနီၤ, ခဲဒုးဖျါဝါဝါဒံးလီၤနီၤ ကမနီၤ, ဝါဒံးလီၤ, ဖရံကဲးကယီၤဒၣ်တလးဟးဝါတဘၣ်ဂီၢ်ဒံးဘၣ်ယၤ, မ့ၢ် အီၣ်ဘၣ်တကိးနီၤ ဒီပုၢ်ဒီဝဲၢ် အိၣ်ယံၤအိၣ်ဘူး, ညၣ်နၢနၢနီၤ, နၢနၢလီၤ ကမနီၤ, မ့ၢ်, ကဲ ဒီပုၢ်ဒီဝဲၢ် ခိးနီတကၠိဖိနီၤ, ဒီး ပကဘိးခဲကိးတထံၣ်စဲးဖိနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခဲဒုးပတၢ်သူၣ်ထံကလၤဟီလံနီၤ, ပှၤဒီပုၢ်ဝဲၢ်ကညးမဲာ်သၣ်ဖျါဂ့ၤဟီလံနီၤ, နီၢ်ဃုမိၢ်နီၤ, မ့ၢ်, ဒီပုၢ်ဝဲၢ် အိၣ်ယံၤအိၣ်ဘူးအီၣ်ဘၣ်တကိးနီၤ ပဟဲကပၢၤဖးဒိၣ်ဖျၢၣ်ညါ, မ့ၢ်, အီၣ်ဒီးဖိမုၣ်ဒီးဖိပၢ်လွံၢ်ဂၤဒ်တနံၤညါဒ်တလၢာ်ဘၣ်, ထီၣ်ညၣ်နၢနၢ ဒီပုၢ်ဒီဝဲၢ်, နီၢ်ဃုမိၢ်နီၤ, လွံၢ်ဂၤဒ်လၢာ်ဘၣ်နီၤ, မ့ၢ်, ဒီပုၢ်ဒီဝဲၢ်တဟဲဟးဒံးဒီး အဟဲတတုၤဒံးဘၣ်ကသ့, ပတန့ၢ်ထိဘၣ်တက့ၢ်ဘၣ်နီၤ, မ့ၢ်, ဒီပုၢ်ဝဲၢ်မ့ၢ်ဟဲအီၣ်ဘၣ်တကိးဒီး ဒီပုၢ်ဝဲၢ် ဒီပုၢ်ဝဲၢ်မ့ၢ်ဟးဘၣ်ဟီဒီးပအီၣ်တကိးဖဲဒီဖိမုၣ်ဒီဖိပၢ်လွံၢ်ဂၤ, အီၣ်နၢနၢ, ယဖိခွါစဲးလံအခီဒုးနီၤ, ကဲ ပကဖၢလီၤကိးဆံတၢ်လီၤနီၤ ဒီပုၢ်ဝဲၢ်နီၤ, ဝံၤဝံၤလီၤယၤကမီၤ, ဝံၤဝံၤဆၢဆၢ, ဝံၤဖးန့ၣ်လီၤ ဒီပုၢ်ဝဲၢ်, တနံၤညါ, ကဲတၢ်ဝဲဒုး ကဲဝဲတၢ်လၢဖိမုၣ်ဃ့အီၣ်ဝဲဒၣ်ဃဲဃဲလံမး, မ့ၢ်သီထီၣ်ညၣ်ဒဲးဒၣ် တနွံခံနွံအီၣ်ဘၣ်တဘျီနီၤ ကမီၤနီၤ, ဝံၤဝံၤလီၤနီၤ ကမီၤနီၤ, ဝံၤဝံၤဆၢဆၢ, အီၣ်ဘၣ်တကိးနီၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ယံၤအိၣ်ဘူး, ဝံၤလီၤတ့ၢ်ဒီးလံတနံၤညါ, ဒီးကန့ၢ်ဖိ, ကန့ၢ်ဖိဒီးပကချီဃိအီၤနီၤ ကမီၤနီၤ, ကန့ၢ်ဖိကၠီလီၤန့ၣ်, မ့ၢ်ဝဲတဲဒၣ်ချီဃိအီၤဝံၤမးယၤ, မ့ၢ်ဧါ ကမီၤ, မ့ၢ်, အါလံဧါ ကမီၤ, ကိးဆံတၢ်မၤဒံးဧါ သ့ၣ်ညါ, ဘၣ်တဘၣ်, ဒ်အဒံးဝံၤ, မ့ၢ်, ဆံဘဲဆံဘဲဝံၤ, ဖျၢၣ်ဒီးနီၤ, မၤလၢသံသိဖျၢၣ်နီၤ, ပှၤလၢသံသိဖျၢၣ်ဒီပုၢ်ဝဲၢ်, ပှၤမ့ၢ်ပှၤဖှံဝဲတမဲာ်နီၤ, တနံၤညါ, မ့ၢ်ဘၣ်ဒီး, မ့ၢ်ပှၤဖှံတမဲာ်မ့ၢ်မဲာ်ဘၣ်ဒီးနီၤ, လၢပှၤမ့ၢ်ဟဲဆါဝဲဒၣ်န့ၣ် မ့ၢ်ပှ့ၤန့ၣ်ပူၤဘၣ်ယဲနီၤ, သူၣ်လီၤန့ၢ်အီၤနီတပျဲၤခံပျဲၤနီၤ ကမီၤနီၤ, မၤဒီးသးသံသိသးမံဖျၢၣ်ဒီပုၢ်ဝဲၢ်နီၤ, လီၤဒုးပကဖၢလီၤဒီး, တၢ်ခိၣ်လၢတကဲးယၤ ကမီၤ လၢအကၠီလၢပကဖၢလီၤတၢ်လီၢ်ခံမးဒီပုၢ်ဝဲၢ်, ကဲနီၤ ကမီၤနီၤ, မ့ၢ်, မၤသဲဖးတကဲး, နမူနၢစီဝဲဒၣ်, နမူနၢဆၢ ဝံၤဝံၤဆၢဆၢ ဒီပုၢ်ဒီဝဲၢ်အီၣ်ဘၣ်တကိးနီၤ, မၤသဲဖးတကဲးန့ၣ် ဝဲနမူဖဲကဲးနီၤ ကမီၤနီၤ, မ့ၢ်, ဝဲ, နမူနမူ, နမူလီၤဃာ်နီၤ ကမီၤလီၤဝဲ, နမူနၢစီ, တဲလီၤဘၣ်ဝဲ, နီၤ ကမီၤနီၤ, မ့ၢ်, ဒီပုၢ်ဝဲၢ်, အကဲဖးဆံလၢပကမၤလီၤအဂံၢ်ဆိနီၤ, အလါဒီးပကဖၢလီၤက့ၤလၢအမ့ၢ်မံၤမးနီၤ ကမီၤနီၤ, ကဲမ့ၢ်ယၤ ကမီၤ, မ့ၢ်, ဘၣ်ကဲ, ကဲ, ဘၣ်မၤသဲဖးကဲနီၤ, နမူနၢဆၢ ဝဲ, ဒီပုၢ်ဝဲၢ်တနီၤနီၤန့ၣ် အဝဲတိသဲဖးဝဲဒၣ်မး, မ့ၢ်, တိသဲဖးန့ၣ် နမူဂ့ၤကဲး, ခီဒုးဆိကမိၣ်ဒီးပှ့ၤ, နီၤ, မ့ၢ် ကိးဆံသူၣ်ကိးဆံသးလီၤလံ ဒီပုၢ်ဝဲၢ်, ထီၣ်ညါတပှဲၤဒုးနၢနၢ ဒီပုၢ်ဒီဝဲၢ်, အီၣ်ဘၣ်တကိးနီၤ, အီၣ်ဘၣ်တကိးဒီပုၢ်ဝဲၢ်အိၣ်ယံၤအိၣ်ဘူး ယမုၢ်ဂၤယသံ, ယမုၢ်ဂၤကိးဂၤဒဲးနီၤ, ယသံကိးဂၤဒဲး ယဒီပုၢ်ဒီဝဲၢ်ကိးဂၤဒဲး အိၣ်ယံၤအိၣ်ဘူး, အီၣ်ဘၣ်တကိးဝံၤဝံၤလီၤတနံၤညါ, အီၣ်ဘၣ်ဝံၤအီၣ်ဘၣ်ဆၢကဒီးလံ, ဝံၤကိးမုၢ်နံၤလီၤ ခုမိၢ်ခုပၢ်ဒုး, တဝံၤဘၣ်အိၣ်တနံၤဘၣ်နီၤ ဃုမိၢ်နီၤ. ကဲ ဒီပုၢ်ဝဲၢ် ပကဃ့ဒီးနီတကၠိဖိနီၤ, အကဲခါခါ ပကဘိထံစဲးနီၤ ဃုမိၢ်နီၤ, ပကဘိထံစဲးလၢပကဃ့အီၤနီတစဲးဖိ, ဆီညါန့ၣ်မံချ့လဲၣ်, မံချ့. ဒ်သိးဆီညါဘၣ်နီၤ, ဆီညါန့ၣ်ပှ့ၤစဲးမး, ဘၣ်ခါန့ၣ်ဃုမိၢ်, ဘၣ်ဃုဘၣ်, ထံဘိထံလၢပှ့ၤပှ့ၤလီၤနီၤ, ကဲ ဒီပုၢ်ဝဲၢ် ပကဃ့ဒီးနီတပျၢ်ဖိနီၤ, ကဲ ဒီပုၢ်ဒီဝဲၢ်နီၤ ကဲညါဒုး ဆီညါဒုးမံလံ ဒီပုၢ်ဝဲၢ်နီၤ, ဝံၤဝံၤလီၤ ဒီပုၢ်ဝဲၢ်နီၤ ကွၢ်ကွၢ်, လီၤလီၤနီၤ မ့ၢ်ကီၢ်ဆံသၣ်ဒုးလီၤဘျဲးလၢနီၤ ဃုမိၢ်နီၤ, လီၤဘျဲးလၢဃုဘၣ်, ဝံၤဝံၤလဲၣ်နီၤ, ဝံၤဝံၤဆၢဆၢ, ဝံၤဖးန့ၣ်လီၤ ဒီပုၢ်ဝဲၢ်, ဆီညါကသူနီၤ ဒီပုၢ်ဒီဝဲၢ်, အဘၣ်ကီး, ဝံၤတပှၢ်ဒီပုၢ်ဝဲၢ်, တၢ်သူတကပၤဒုး မ့ၢ်ဖိမုၣ်နီၤဒုးကစဲးဝဲဃးဃ့, မၤလီၤဒီး တၢ်နမူစဲးနီၤ ဃုမိၢ်, မ့ၢ်နၢလီၤနီၤ, ဒီပုၢ်ဝဲၢ် ဝံၤဝံၤလီၤ အီၣ်ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘူး, နမူနၢဆၢ ဒီပုၢ်ဒီဝဲၢ် အီၣ်ဘၣ်တကိး, ဖးန့ၣ်လီၤ ဒီပုၢ်ဝဲၢ်, ဝဲနီၢ်ဃုမိၢ်နီၤ, ကဲ ပကကၠီလီၤဒီးနီၤ ဒီပုၢ်ဝဲၢ်နီၤ, ဝံၤဝံၤလီၤ ဒီပုၢ်ဝဲၢ်, တၢ်သူတကပၤဒုး ဖးဝံၤညါ ဒီပုၢ်ဝဲၢ်, ဖးကပကချီထီၣ်က့ၤဆိလၢပကဘၣ်ဒိးတစဲးနီၤ, ပကချီထီၣ်ဆိကဘၣ်ဒိးစဲး ပချီဘဲထီၣ်စဲးနီၤ, ဝံၤလီၤဒုး ပကချီထီၣ်က့ၤလၢပကန့ၢ်ဖိကၠီနီၤ, ကန့ၢ်ဖိဒိး, မ့ၢ်ဝဲတဲဒၣ်ချီဃူအီၣ်မးတခါဝံၤ, နီၤ ဆိကမိၣ်ကဝံၤလီၤယၤ ဃုမိၢ်, လၢတၢ်ခါဒုးကဲ ဆီညါတကပၤ ဝံၤဝံၤ ဒီပုၢ်ဝဲၢ်နီၤ, ဒီးပကဝံၤအီၤဒ်ညါထံတစဲးနီၤ ဃုမိၢ်နီၤ, ဝံၤလီၤတ့ၢ်လံနီၤ, ဒီပုၢ်ဝဲၢ် ဆီညါတပၤဒုး အီၣ်ဘၣ်တကိးနီၤ, အီၣ်တပူၤတဝဲအဂၤဒုးဝံၤမးနီၤ ဃုမိၢ်နီၤ, ဝံၤလီၤတ့ၢ်ကျါနီၤ, ခီနီတကၠိဖိနီၤ ဒီပုၢ်ဝဲၢ် ပတၢ်ဒိးမ့ၢ်ဘဲလီၤ ပဆီဒီးတၢ်ဒိးလၢဝဲတခါဒီးနီၤ, ဝံၤလီၤဒုး ပကဝံၤအီၤဒ်ညါထံစဲး ပအီၣ်ဘၣ်တကိးမ့ၢ်ဟီနီၤ. ကဲ ဒီပုၢ်ဒီဝဲၢ်နီၤ ခါခါဒုး ပကဘၣ်ဒိးဘဲလံနီၤ ဃုမိၢ်နီၤ, ပကကၠီလီၤလီၤနီၤ ဒီပုၢ်ဝဲၢ်နီၤ, ပကကၠီလီၤလီၤ ကဘျၢခီလီၤ ပကဝံၤအီၤဒ်ညါထံနီၤ, ဆၢကတီၢ်ခါခါဒုး ပကဒိးထီၣ်ဆိလၢပကန့ၢ်ဖိဒိးနီၤ ဒီပုၢ်ဝဲၢ်နီၤ, ကန့ၢ်ဖိဒိးလၢပချီဃူအီထံနီၤ ဒီပုၢ်ဝဲၢ်, မ့ၢ်ပှၤတဲဝဲဒၣ်ချီဃူအီထံ, ဒီပုၢ်ဝဲၢ်, အီၣ်ဘၣ်နီတဘျီဘၣ်နီၤ, အီၣ်ဘၣ်တၢ်တၢတဘီလီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ, မ့ၢ် အီၣ်ဘၣ်ဘၣ်အိၣ်ဒံးနီၤ ဃုမိၢ်နီၤ, မ့မ့ၢ်လၢကဘၣ်ဒိးလီၤဒီးဘဲလံနီၤ ဃုမိၢ်နီၤ, ဘဲလံ, ပကဘျၢခီလီၤ ပတအီထံဘၣ်နီၤ ဒီပုၢ်ဝဲၢ်နီၤ, ပချီဘဲထီၣ်ကန့ၣ်လီၤမး, ကဘၣ်ဒိးချီ ဒီပုၢ်ဝဲၢ်, ဝံၤဝံၤလီၤ ကျါဒီးညါထံန့ၣ် ဝံၤဝံၤလီၤ, ကဝံၤဟီဒီးညါထံတစဲးနီၤ ဃုမိၢ်နီၤ, ဝံၤလီၤတ့ၢ်လဲၣ်နီၤ, ကန့ၢ်ဖိကၠီလီၤသ့ၣ်ဒီး ညါထံတဝံၤယၤသၢ, မ့ၢ် နီၢ်ကၠိနီၤ ဒီပုၢ်ဝဲၢ် တုၤလၢပတၢ်ဒိးမ့ၢ်ဘဲမး ပကဝံၤဟီညါထံနီၤ, ကဲ ဒီပုၢ်ဒီဝဲၢ်နီၤ ခါခါဒီး ပကန့ၢ်ဒိး ဒီးနၢမၤလၢဖိသွံးဒီး, အဘၣ်နၢကန့ၢ်ဒိးလဲၣ်, ကန့ၢ်ဖိဒိးနီၤ ဒီပုၢ်ဝဲၢ်, ဘဲလံ, အနၢဘၣ်ယၤမၤလၢဖိသွံးဒီး, အနၢယၤန့ၣ်ဒီး, ကယၤတဘၣ်, နီၤ, အနၢလၢဖိသွံးဒီးဟီ ဒီပုၢ်ဝဲၢ်, ယၤတဘၣ်, ဖဲလီၤအံသၣ်စဲးဒီးဖီဆၢစဲးနီၤ ဃုမိၢ်, ဝဲဒုးအီၣ်ဘၣ်နီတဘျီဘၣ် ဒီပုၢ်ဝဲၢ်, တၢတဘျီလီၤနီၤ, အနၢမူမး ဒီပုၢ်ဝဲၢ်, အနၢမူလၢဖိသွံးဒီးဟီ မ့ၢ်ဘၣ်တဲဒၣ်ဘၣ်ချီဃူအီၣ်က့မး, တကျၢၤက့ဘၣ်နီၤ, စံးဘၣ်ဝဲဒၣ်နီၤ ဒီပုၢ်ဝဲၢ်နီၤ, အနၢဖိသွံးဒီး အနၢကနၣ်သၣ်ယဲ, မ့ၢ်အနၢမၠိအါဒၣ်လံ, ယဘၣ်ဘၣ်လဲၣ်, အဝံၤဒၣ်လံ အထံဆၢကွ့ဒီး လီၤပုၢ်ဝဲၢ်ဧၢ, တၢ်ဝဲတအီၣ်ဘၣ်နီတဘျီဘၣ် တဲဝံဖးန့ၣ်ဒီး, နီၢ်ဃုမိၢ်နီၤ, ဒီပုၢ်ဝဲၢ် အမံအမံဘၣ် ယဘၣ်ဘၣ်လဲၣ်, အီၣ်ဘၣ်နီတဘျီဘၣ်, ဒီပုၢ်ဝဲၢ် အီၣ်ဘၣ်နီတဘျီဒံးဘၣ် တၢတၢလီၤနီၢ်ဃုမိၢ်နီၤ, ကးဘၢခိၣ်တကဲးနီၤ ဒီပုၢ်ဝဲၢ်, ဘျီပကဝံၤဟီက့ၤပညါအုၣ်ထံအီၤ ပညါဒုးပအီၣ်ဘၣ်တကိးမ့ၢ်ဟီနီၢ်ဃုမိၢ်နီၤ, ညါအုၣ်ထံဒုးပကဝံၤဟီကဲးဖိလီၤယၤဃုမိၢ်, ကဲးဖိလဲၣ်ဃုဘၣ်, ကဲးဖိဘၣ်လဲၣ်နီၤ, ဝံၤဟီတကၠီမဲခီတလဲၣ်, ပှဲၤဘၣ်လီၤခါန့ၣ်, ဘၣ်, ဘၣ်တကံဒံမး, ကံဒံဖိလီၤနီၤ, ကံဒံဖိလၢဝံဝံဖိလီၤနီၤ, မ့ၢ်လီၤတံၢ်ကျါ ဝံမးဒီပုၢ်ဝဲၢ် အီၣ်ဘၣ်တကိးဒီပုၢ်ဝဲၢ်အဂၤ ဝံဒိၣ်ဒိၣ်လီၤနီၢ်ဃုမိၢ်နီၤ, ဝံဒိၣ်ဒိၣ်, ဝဲညါအုၣ်လၢလံကဲမုၢ်ခုမိၢ်, လၢလံယၤဃုဘၣ်, ဘၣ်က့ၤတဝံလီၤဘၣ်ဒီး, မ့ၢ်ဘၣ်တဝံဒီးအီၣ်တဝံယၤ, ဟဲလီၤဃုဒီး, ဟဲလီၤညါအုၣ်ထံလံဒီပုၢ်ဝဲၢ်, သ့ၣ်ဒီးဝါလၢ်ဃီ, သ့ၣ်ဒီးဝါလၢ်ဒုးအီၣ်ဝံဆံဝဲလဲၣ် နီၢ်ခုခုပၢ်, ကဲ, ကဝဲဒ်လၢ်, နီၢ်ကၠီဘံလၢ်မ့ၢ်ဃုဘၣ်, နီၢ်ကၠီဘံလၢ်, မ့ၢ် ဝဲ, ဖးန့ၣ်မတၤ, ပလီၤဘျီပှ့ၤဟီက့ၤဒီးလိၣ် ဘၣ်ပှ့ၤထီၣ်ဝဲ, ပချီမံအီၤဝဲလဲၣ် နီၢ်ကၠီဘံလၢ်ဒီး နီၢ်ကၠီဘံလၢ်န့ၣ် ချီဒုးအဂ့ၢ်မး, နအီၣ်ဘျီနဃိခါ, နမူယၤဃုဘၣ်, နမူပှၢ်ဒီပုၢ်ဝဲၢ်, နမူမးဒီပုၢ်ဝဲၢ်, ဘၣ်တကိး, နမူစွဲနီၢ်ဃုမိၢ်နီၤ, နမူနဆၢ ခီတကၠိဖိနီၤဒီပုၢ်ဝဲၢ်, ညါအုၣ်ထံမံၤလီၤဒီး ပကကၠီလီၤလီၤ ပကျဲလီၤလီၤ ပအီၣ်ဘၣ်တကိးမ့ၢ်ဟီနီၤ, ဖဲဒ်တၢ်အီၣ်တၢ်အီဝံၤလၢာ်လံနီၤ, အီၣ်ဘၣ်တကိးဒီပုၢ်ဝဲၢ်, အီၣ်ပုၢ်ဝဲၢ်အဂၤဒီးဝံဒိၣ်ဒိၣ်လီၤယၤဃုမိၢ်, မ့ၢ် ကဲ ဒီပုၢ်ဝဲၢ်နီၤ ပဖၢလီၤဒီးကယီစဲးနီၤ, ညါအုၣ်ထံ, တဝံဒိၣ်စဲးမ့ၢ်တဲခုမိၢ်, နီၢ်ခုမိၢ်ဒီးကယီဝံမး, နမူဒိၣ်မး, မုၢ်ဂၤမၤလိာ်မး ကွၢ်ဘီကဲဒီးဝဲ, ဘီကဲဒီးခုမိၢ်နီၤ, ဝံဝံလီၤမ့ၢ်ယၤ, ဝံလီၤ ဝံဝံဆၢဆၢ, ဒီပုၢ်ဝဲၢ်တၢ်အီၣ်ဝံလၢာ်လံနီၤ ပျဲညါဒုး, မ့ၢ် အတၢ်ကဘၣ်ကျဲလီၤက့ၤမိၢ်ဂ့ၤသးလီၤ, ဝံသံဒီပုၢ်ဝဲၢ် နမူစွဲညါအုၣ်ထံ နီၢ်ခုမိၢ်နီၤ, တကးဒါလီၤဒီပုၢ်ဝဲၢ်နီၤ, ဝံဝံလီၤနီၢ်ခုမိၢ်နီၤ, ပဒီးတၢ်ဖီဆၢဘျီ မုၢ်ကမူၣ်ဘျီ ပအီၣ်ဘၣ်တကိးလီၤ. ဖိခွါဟံးန့ၢ်ပၢ်ပၢ်မုၢ်ကမူၣ်ဒံး ဘၣ်က ဘၣ်ဘၣ် ဟးကလၢဒုးအီၣ်တဝံၣ်ဘၣ် ဆၢကလၢ ဆၢကွံာ်ဆၢကွၢ်နီၤ. မ့ၢ် ကဲ ဒီပုၢ်ဝဲၢ် ခဲခါဒီး ပတၢ်အီၣ်တၢ်အီတဝံၤလဲၣ်လံနီၤ. အကဲကန့ၢ်ဖိဒိၣ်, ကန့ၢ်ဖိဒိၣ်, လီၤဃိအထံ, ဘျီဒီးအကဲ ထိးညၣ်တကပၤဖးန့ၣ်နီၤ ဖိမုၣ်နီၤ. ဝဲဒီးကဘၣ်ဒိးယါနီၤ, ကဘၣ်ဒိးချီနီၤ. ဝဲကဖၢလီၤမုၢ်ဂ့ၤသၣ်ကမူၣ်လီၤနီၤ. မုၢ်ဂ့ၤသၣ်ခးဟဲမး, မ့ၢ်ပှၤမၤမုၢ်ဂ့ၤသၣ်ခးဟဲဖးန့ၣ်လီၤ. ဘၣ်နီၤ ဖိမုၣ်နီၤ. အဟဲဒိၣ်မး ဝံၤလၢာ်လံ ဒီပုၢ်ဝဲၢ် ဖဲညါဒီးပအီၣ်ဘၣ်တကိးဟီနီၤ. ကဲ ဒီပုၢ်ဝဲၢ်နီၤ တၢ်တဂီၤညါဒီး တ့အီၣ်တ့အီၣ်ဝံၤလံနီၤ. တဂီၤညါဒီး အိၣ်ဘှံးနံၤဒီး တ့အီၣ်တၢ်လံဟံၣ်လီၤနီၤ ဒီပုၢ်ဝဲၢ်နီၤ. ထိးညၣ်နီၤ ဒီပုၢ်ဝဲၢ်နီၤ. တကဘံၣ်ဒံးဖးန့ၣ်လီၤနီၤ ဒီပုၢ်ဝဲၢ်နီၤ. ဝဲဒီးအကဲ ကန့ၢ်ဖိဒိၣ်နီၤ, ကန့ၢ်ဖိဒိၣ်အီၣ်ဃုာ်ထံနီၤ. လၢ အကဲညၣ်အုၣ်ထံဒီးကဘၣ်ဒိးနီၤ ဒီပုၢ်ဝဲၢ်နီၤ. ညၣ်အုၣ်ထံဒီးကဘၣ်ဒိး. ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးဟီနီၤ. ဒီပုၢ်ဝဲၢ်အိၣ်ယံၤအိၣ်ဘူး အီၣ်ဘၣ်တကိးကိးဂၤဒဲးနီၤ. ဖိခွါနဆိကမိၣ်ကဝံၣ်လီၤတံၢ်ဧါ, ဖိမုၣ်နီၤ, ကဝံၣ်လီၤတံၢ်ဧါ ဖိမုၣ်နီၤ. ကဲ ဒီပုၢ်ဝဲၢ်နီၤ ပအီၣ်ဘၣ်တကိးနီၤ တၢ်ဘျုးအံၤ ယကသုးဒၣ်န့ၣ် တ့အီၣ်တၢ်လံဟံၣ်ခီၣ်ထံးဒီး တၢ်သီၣ်တၢ်သဲဒိၣ်ကဲးဝံသးစူၤလီၤ ဒီပုၢ်ဝဲၢ်နီၤ. ပပာ်ကသုးဘၣ်ထီၣ်န့ၢ်ဝဲဒၣ်ဒ်နီၤ, မ့ၢ်န့ၣ် ပကသုးဒီးဟီကၢ်ယၤ ဖိမုၣ်, ဖိဒၣ်အံၤလံ ယသ့ၣ်ညါလံဖိဒၣ် အတတုာ်န့ၣ်, ပကပာ်မူတိၢ်လံဟီနီၤ ဖိမုၣ်နီၤ, ဘၣ်တကိးနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် အီၣ်ဘၣ်တကိးအိၣ်ယံၤအိၣ်ဘူး ဒီပုၢ်ဝဲၢ်ကိးဂၤဒဲးနီၤ, တၢ်ဘျုးနီၤ ဖိဒၣ်နီၤ, အိၣ်ယံၤအိၣ်ဘူး အီၣ်ဘၣ်တကိးကိးဂၤဒဲးနီၤ. တၢ်ဘျုး. တၢ်သီၣ်တၢ်သဲဒိၣ်ကဲးနီၤ ဒီပုၢ်ဝဲၢ် အီၣ်မ့ၤဟံၣ်ခီၣ်ထံးဒံး, ကွၢ် ဝံၤတပှၢ်ဒီပုၢ်ဝဲၢ်, ထိးညၣ်ဒုးဝါပိၢ်လီၤ. ဝံၤမးဒီး ဒီပုၢ်ဝဲၢ်, ထံဆၢကွ့ၢ်ဒီး, ထံဆၢမးဒီပုၢ်ဝဲၢ်, ဝံၤမး, ကန့ၢ်ဖိဒီး, အီၣ်ဘၣ်နီတဘျီဘၣ်, အီၣ်ဘၣ်တၢတၢတဘျီ, ဝံၤမး. ဘၣ်တဲဝဲဝံၤဒိၣ်လၢ်လၢ်ကဟီထီၣ်ကးမး, မ့ၢ်, ဝံၤခံဆးကမး, ထံကျးလီၤ, ဒီပုၢ်ဝဲၢ်အီၣ်ဘၣ်တကိးနီၤ, ကမးဒီပုၢ်ဝဲၢ်နီၤနီၤဒုးအီၣ်ဘၣ်ဝဲအိၣ်နီၤ. ဝံၤမး, ညၣ်အုၣ်ထံဝံၤမးဒီပုၢ်ဝဲၢ်, ဝံၤမး, အီၣ်ဘၣ်တကိး, အီၣ်တပုၢ်တဝဲၢ်အဂၤဝံၤမးနီၤ ကမးနီၤ, အိၣ်ယံၤအိၣ်ဘူးအီၣ်ဘၣ်တကိးနီၤဒီပုၢ်ဝဲၢ်, ဝံၤလီၤတံၢ်ကျးဝံၤကိးမးလီၤ. ဘၣ်တၢတၢဝဲလီၤဒီပုၢ်ဝဲၢ်, ဝံၤမး, ကီၢ်တၢ်ဒိးန့ၣ်, အီထံ, ထံဘၣ်, ဖိခွါဘီလီၤနီၢ်ထံန့ၣ်, ဝံၤမးဒီပုၢ်ဝဲၢ် အီၣ်ဘၣ်တကိးအိၣ်ယံၤအိၣ်ဘူးနီၤ, ဝံၤကိးမး. ဆိကမိၣ်သးတနံၤညါဖီထီၣ်ညါလၢဒိၣ်ဒီပုၢ်ဝဲၢ်ဟဲဟးမ့ၢ်တုၤကမၢဒီပုၢ်ဝဲၢ်အီၣ်မ့ၤတပှဲၤ, ဒီပုၢ်ဝဲၢ် ဟဲတုၤဒံးဘၣ်ဘၣ်ဒီး ပလီၤဘဲလၢပယါလံဒီပုၢ်ဝဲၢ်, ဝံၤမး, အီၣ်ဘၣ်တကိးဒီပုၢ်ဝဲၢ်ကိးဒဲးနီၤ အိၣ်ယံၤအိၣ်ဘူး. ဝံၤကိးမး, ဘၣ်ဒီး, ဝံၤလီၤတံၢ်ကျး, အဘၣ်တကိးဒီပုၢ်ဝဲၢ်. တၢ်ဘျုးယၤမ့ၢ်သးအီၣ်ဝဲကဲဖိဒၣ်, ကဲဒီပုၢ်ဝဲၢ်နီၤ, ထိးညၣ်တကျိးဒ်မ့ၢ်လၢဒ်ဒီးဖိမုၣ်ဒီးဖိခွါလွံၢ်ဂၤဒ်ဖးန့ၢ်ကဲလီၤယၤ, ထိးညၣ်ဒ်ပဘျၢတလၢၤဘၣ်နီၤဒီပုၢ်ဝဲၢ်, မ့ၢ်အိၣ်တီၢ်ဒ်နီၤဒ်ဒီပုၢ်ဝဲၢ်, အိၣ်တီၢ်ဒ်အိၣ်တီၢ်က့ၤလၢတဂၤလီၤ, ထိမိၢ်သးအီၣ်ဝဲကဲဖိဒၣ်နီၤ. အီၣ်ဘၣ်တကိးဒီပုၢ်ဝဲၢ်, ဝံၤလီၤတံၢ်ကျးဝံၤကိးမး, ဒီပုၢ်ဒီဝဲၢ် ယအိၣ်ဘူးခိၣ်ဖိခိၣ်ချၢ အီၣ်ဘၣ်တကိးမံၤဒီးဝဲလၢနီၤဝံၣ်မး. ပှၤကနၢဖိဒီးထံဆၢမးဒီးဝဲ, အဒီးဝံၣ်မးဒီးဝဲ, အနၢမူမး, အနၢမူလီၤလၢဖိသွံဒီးဟီနီၤ ဆိကမိၣ်နီၤ, အိၣ်ဒံးအုၣ်ဘှီအုၣ်ကီၢ်ကဟဲအီၣ်ဘၣ်တကိးမံၤလီၤဘၣ်နီၤ, ဝံၣ်မး. ဝံၣ်အီၣ်မ့ၢ်အါနီၤ ဖိကဒါ, မ့မ့ၢ်မ့ၢ်ထူၣ်, အီၣ်ထီၣ်ညါမ့ၢ်နၢ, မ့ၢ်ဖိမ့ၢ်ဒိၣ်ဘၣ်ဒီး ပက့ၤနီၢ်ပၢ်ပၢ်နီၤ. ပညါဒီးဒိၣ်ဘျီဘၣ်ဒီး, မ့ၢ်သးက့ၤဒီး, ထံဆၢမး, ထံကျး တၢ်ဒိးဝံၣ်ညါ, ဘၣ်တကိးနၤမုၢ်ဂၤ, မုၢ်ဂၤကိးဂၤဒဲးနီၤ, ဝံၣ်မး, ဘၣ်တၢ်တဘျီလီၤဝံၣ်မး, ဝံၣ်မး, ကျၢၤအီၣ်ဘၣ်မ့ၢ်ကျၢၤအီၣ်ဒုးအီၣ်ခဲလၢာ်လီၤ. ဟးဖးဖိဘၣ်က့ၤအီၣ်နီတဘျီ, မ့ၢ်က့ၤအီၣ်သ့ၣ်ညါဘၣ်, ဘၣ်လဲၣ်ဖဒၣ်, အမ့မ့ၢ်, ဟီပာ်, လီၤတပာ်က့ၤတပာ်, မ့ၢ်လီၤတပာ်ထီၣ်တပာ်, နီၢ်ကွၢ်, နီၢ်ကဒါနီၤ, လီၤတပာ်ထီၣ်တပာ်နီၢ်ကဒါနီၤ ဂ့ၤမးနီၤ, ဒိၣ်တၢ်ဖးဂ့ၤညါနီၢ်ကဒါနီၤ. အီၣ်ဘၣ်ကီဒီပုၢ်ဝဲၢ်, ပှၤညီထံဂၤဘိလီၤထံအါကလၢာ်ဘၣ်ဒီး, ထံသၣ်ဟီနီၤ, ဘၣ်မၤထံဖဲသံသံလဲၣ်နီၤ, ဘၣ်ဒီး, ဖဲအီၣ်လီၤသးမံၤ, လဲၤအိၣ်ဃီလၢမီၢ်ဃီဒီး, အိၣ်ဃီခဲခဲဒီး, မ့ၢ်လဲၤထီၣ်ပှၢ်ဒံးဘၣ်ဒီး ဃ့အီၣ်ဘူၣ်ဘၣ်, အီၣ်ကးလံနီၤ, ဃ့အီၣ်ခံဒံး ဝံၣ်ညါ ဝံၣ်ကိးမး, အဘၣ်တကိး, ဒီပုၢ်ဝဲၢ်, တၢ်ဒိး, အီၣ်က့ၤခဲလၢာ်ခဲကၠီလီၤ ဘၣ်ကွၢ်, တၢ်အီၣ်န့ၣ် ပအီၣ်က့ၤခဲလၢာ်လီၤ, နဟဲလၢ, ဖိသွံဒီး, ဝံၣ်မး ဝံၣ်ကိးမး, ဝံၣ်ကျးလီၤ, လဲၤဝံၣ်မး, ထံဆံဘဲဆံဘဲဝံၣ်မး, ပှၤညါတကပှဲၤဒုးလီၤတ့ကျးဒၣ်ဝဲဒၣ်ဘၣ်, ဘၣ်တကိး ပှၤတထံၣ်ဒီးနိလီၤနီၤ, နာ်က့ဒီးပဃ့တ့ၢ်အထံကယီကယီမး ဝံၣ်မး, ထံဘီထံထံဝံၣ်ပှၢ်, တ့ကျးဒီးညါအုထံ, ဒီပုၢ်ဝဲၢ်, တ့ကျးလီၤ, ဒ်သၣ်ဆူတ့ၢ်အဝံၣ်မး, နမူ, နမူဂ့ၤမး ကီဘၣ်တကိးနီၤ ဒီပုၢ်ဝဲၢ်, အိၣ်ယိၤဘိၣ်တံၤမုၢ်ဂၤ, ဖံဖုဖိဒိၣ်ကၢ်လံၤကိးဒဲးနီၤ, ပအီၣ်ဘၣ်တကိးဝံၣ်မးအံၤ, အီၣ်တပုၢ်တဝဲၢ်အဂၤတဝံၣ်ဒိၣ်ဒိၣ်လီၤနီၤ, ဝဲတယါဒီးလံနီၤ တဂီၤညါဒီး ထီၣ်ညါဝံၣ်ဘၣ်န့ၣ်လီၤ. အဘၣ်တကိးဒီးဟီပုၢ်ဒ့ ဝံၣ်မးအံၤဒီး, ဝံၣ်ကိးမး, နီၤမနီၤ, ဝံၣ်ကိးမးဝံၣ်လီၤတ့ကျး ဝံၣ်အခုမး, ကန့ၣ်ဖိဒီး, ဝံၣ်မး ဝံၣ်လီၤတ့ကျး, အီၣ်ဘၣ်နီတဘျီဘၣ် အီၣ်ဘၣ်တၢ်တၢ်ဝံၣ်မးနီၤ, အထူၣ်ဒီးပထံၣ်ဘၣ်နီတဘျီဒံးဘၣ်ဒီပုၢ်ဝဲၢ်, အီၣ်ဘၣ်ဖဲအကၠီဒံးလီၤနီၤ ခုမနီၤ, အသၣ်ဘၣ်အီၣ်ဝဲကမး, ဝံၣ်ကိးမးလီၤ, သ့ၣ်ညါဘၣ်လီၤ, အသၣ်ဒ်သိးကန့ၢ်သးယၤမး ယတကယၤဘၣ်ဘၣ် ထံၣ်ဘၣ်နီတဘျီဘၣ်, ဒီပုၢ်ဝဲၢ်, ကးလံအီၤပဒၣ်, ညါနချ့ဘၣ်ဒီး ဖံကၠီဒီး ကိၣ်ဒီးစိသၣ်နီၤ. မ့ၢ်ဝဲအီၣ်ဒီးစိသၣ်အီၣ်ဒီး ကိၣ်အီၣ်ဒီး တၢ်လဲၣ် တၢ်ဒိးကျီၢ်လီၤန့ၣ်. ပကဒါယၤဘၣ်ကီၢ်ချ့မးသကိးညါတပှဲၤ, အမ့ၢ်ဒုးအိၣ်တီၢ်စဲးဒံး. ကဘၣ်တကိးဘၢဘၢနီၤ ဒီပုၢ်ဒီဝဲၢ်. နဲဒၣ်မ့ၢ်ဘၣ်ဂံၢ်အကျိာ်, ဝံၤလီၤတံၢ်အပဒဲး. ကၢ်သိးဖိခွါဒီး မ့ၢ်ထီၣ်ညါဒီး ဝံၤလီၤတံၢ်မးမးလီၤမ့ၢ်အဖိခွါ. ထီၣ်ညါတကံလိအီၣ်ဒီးဖုတခံဂၤလဲၣ်. ထီၣ်ညါတကံလိအီၣ်ဒီးဖုခံဂၤဒီး ကျါနၤမ့ၢ်ဖိခွါဒီး အဖုအီၣ်ထီၣ်ညါဝံၤမး ယအီၣ်ထီၣ်ညါဝံၤမး, အပၢ်ဒီးအီၣ်ထီၣ်ညါဝံၤတပှၢ်. ပီၢ်လီၤခံမံၤပှၢ်မးမး, မ့ၢ်လဲၤပူၤပူၤန့ၣ် ပပာ်ကဲဝဲလၢဒီတကီလီၤမး, မံၤပှၢ်လၢယၤန့ၣ် ဒီပုၢ်ဝဲၢ်မ့ၢ်မ့ၢ်ဒီတကီလီၤ. သးပှၢ်လၢာ် သးပှၢ်ဝဲ, မ့ၢ်ဘၣ်အိၣ်ဖဲန့ၣ်လဲၣ်မ့ၢ်ကၢ်, 50 ဒံးကၢ်. အိၣ်မဲာ်ညါကဲးနီၤ, မ့ၢ်ဘၣ်လၢမဲာ်ညါခံနံၣ်ဧါဒီး ဝံၤမး, ဝံၤမးဒီပုၢ်ဝဲၢ်, တနံၤညါဒုးအိၣ်ဘှံးလီၤနီၤ, တကိးတၢ်လၢဟံၣ်လီၤဒီပုၢ်ဝဲၢ်, အီၣ်ဘၣ်တကိးဝံၤမး, ဝံၤမး, ဝံၤလီၤတံၢ်ကျါ, ဝံၤဝံၤဘဲဘဲဒီပုၢ်ဝဲၢ် အီၣ်ဘၣ်တကိး, ဖဲမုၢ်ဟါဒ်အီၣ်မံၤထံ စိတစဲး မုၢ်ဟါဒိၣ်နီၤဒီပုၢ် ဝဲၢ်, မ့ၢ်ဒီပုၢ်ဝဲၢ်, လဲၤဟးကိးဘၣ်ယဲၢ်ဘၣ်ဘျီဒီး စံးအီၣ်တဲအီၤဒီးမုၢ်ဟါနီၤ ဝံၤသးထူၣ်, ပမ့ၢ်လဲၤဒီးလၢ ခဲမုၢ်ဆ့ၣ် ခဲမုၢ်ဆ့ၣ်ဒီး ပကလဲၤလၢဂီၤကီလီၤမ့ၢ်ဧါ, ဂီၤနီၢ်ကုမ့ၢ်ဧါ. မုၢ်ဂၤကညီကီၢ် တဲစံၣ်လီၤမ့ၢ်ဂီၤကဲ ခုမိၢ်ခုပၢ်, စံၣ်လီၤမ့ၢ်ဂီၤတစဲး မုၢ်ဂၤ, လၢအဝဲဒၣ် ခဲမုၢ်ဆ့ၣ်ခဲတဆ့ၣ်မး မ့ၢ်အိၣ်ဆူၣ်အိၣ်ချ့နီၤ, ပလဲၤဂီၤထီၣ်တစဲး. အမ့ၢ်လၢမုၢ်ဟါဒီးဖိခွါဒီး ကုဒီးမ့ၣ်အူလၢ ဘၣ်ခီၣ်ကိၢ်ဃံကိၢ်ဃၢၤလၢ နၢမူထီၣ်ဒၣ်လဲာ်နီၤပၢ်, ယဟဲက့ၤတလုၢ်လၢထံမုာ်ဒီးဝဲ, ပှၤဒွဲၣ်ကိၢ်ဃၢၤန့ၣ်မံမုာ်တၢ်န့ၣ်, နမံန့ၢ်ကီၢ်တၢ်လီၤ. မ့ၢ်ကန့ၣ်ဒီး ဖုမိၢ်အဲၣ်ဖဲဒိးမ့ၢ်ယၤဖုမိၢ်, ဒိၣ်လၢပိာ်ခွါစ့လီၤမ့ၢ်ယၤဖုမိၢ်, စ့လီၤ. နဲဒၣ်နဟဲက့ၤတုၤနလုၢ်က့ၤအပိာ်ခွါမးဟါ, နဆိကမိၣ်ဒီးနမၤသးဖဲဒီးနမ့ၢ်တဲနီၣ်လၢထံဘၣ်တနၤနီၣ်ဂၤယဲဘၣ်, တဝါနီၣ်တဲဘၣ်ခါဒီး, ဃးနီၣ်မးပၢ်ပၢ်ဒ်န့ၣ် ပှၤဒိၣ်ထီၣ်သီဒ်သိးလၢနၤ, ဒ်သိးနၤလၢညါခါသ့ၣ်ပာ်ညၣ်သူကဲလီၤ. တၢ်မ့ၢ်လၢဒိၣ်တၢ်ဂ့ၤန့ၣ် ပာ်နၢ်ဘၣ်ဝါလီၤမးကလီၤပျဲ. မ့မ့ၢ်နခု, က့ၤလီၤကဘၣ်ဂီၢ်န့ၣ်, ယဖိခွါဒီး ဒ်သိးအမုၢ်ဂၤဒ့ၣ်လီၤ. ဟဲကီးကဘၣ်ဝံၤအီၤကဲလီၤမ့ၢ်ဧါ. အမုၢ်ဂၤဒ့ၣ်န့ၣ်, မုၢ်ကနီၤလံအီလၢထံမုၢ်နီတဘျီဘၣ်, မံဘၣ်အီၤန့ၣ်လီၤ, တံၢ်ကလီၤ, လၢထီဘိကီးမၤအီလၢထံလီၤ. မုၢ်ဂၤဒ့ၣ်အီလၢထံတမုာ်ဘၣ်, ဖိဒိၣ်ခွါလၢထံတမုာ်ဘၣ်. ဘၣ်ဂီၢ်အကျိၤ, ဘၣ်ဂီၢ်ဒီးနီၢ်ခုမိၢ်နီၢ်, နီၢ်ခုပၢ်တစဲး, ဘၣ်သုးဘူးထီၣ်လီၤသးခုမိၢ်, ဖိကံၢ်လံ, မၤတၢ်န့ၣ်ဘၣ်သုးဘူးအီၣ်သးဘၣ်ပ့ၢ်ဝဲလဲၣ်ပျဲတဲ ဘၣ်တကိးဘၢဘၢနီၤဒီပုၢ်ဝဲၢ်, တၢ်အီၣ်ဒီးဝံၣ်မးဝံၣ်လီၤတံၢ်ကျး, ခုပၢ်ဒိၣ်တၢ်ဂ့ၤစုလီၤဝံၤလီၤ. ဒိၣ်တၢ်ဂ့ၤန့ၣ် မုာ်တမံၤမးဒီပုၢ်ဝဲၢ် မုာ်ဘၣ်တမံၤ, မၤမီနၤဆူမး. နမ့ၢ်လဲၤလၢတလး, ပပိာ်မုၣ်မ့ၢ်ကွၢ်ထံနၤဘျီဝဲ, နက့ၤသးအ့န့ၣ်နၤဘျီမၢနၤရးမးဒီပုၢ်ဝဲၢ်, မၤက့ၤ, ကွံာ်လီၤန့ၣ်နၤ တၢ်ထုးဒီးကါလီၤမး. ကမီလီၤ, ထံကျါ. အတၢ်ဒိးလၢဝဲလိတနီၣ်ဘၣ်ကဘၣ်ဒိးလၢဒီး အမံၤဒီးညါထံဒီးတၢ်ဒိးချီယဲ ဒီပုၢ်ဒီဝဲၢ်, ဝံၣ်ကီးမီ လီၤ. ဝံၣ်ပှၤ, ဒီးဝဲဝံၣ်မး, ကန့ၢ်သးဒီးထံ ဆၢမး, ဘၣ်ဒီးချီထံအါကလၢာ်နီၤ, မ့ၢ်ချီထံမ့ၢ်စး, မ့ၢ်စးနမူဒိးဘၣ်လီၤ. မၤဘၣ်နီတဘျီ. ဘၣ်ဒီးလီၢ်ခါခါကဲကဲနီၤ. မ့ၢ်မး, ပှၤဝဲဒၣ် ခါဘၣ်, ခါ, ခါ, ဘၣ်ခါ. မ့ၢ်ဒီးတၢ်ဒိးတၢ်လၢ်ယဲဒ်ဝံၣ်မး, တံသူတံသး ဝံၣ်မးဒီးဝဲ, ဝံၣ်ကီးမး, တမ့ၢ်လၢ ဘၣ်ဒီးလီၢ်ခါလၢခါဖဲဘၣ်, မ့ၢ်ခါပံသံလၢၤဘၣ်, မ့ၢ်လၢခါပံသံလီၤ. ကဘၣ်ဒိးခါနီၤ တဝံၣ်ဒ်သိးသီခါသၣ်ခါနီၤ. မ့ၢ်မး. ဝံၣ်မးဒီးဝဲ အဘၣ်တကိးနီၤ. အဘၣ်တကိးဒီးဝဲကိးန့ၣ် ယိဘူး ဝံၣ်တပှၢ်လီၤအံၤ. ကဘၣ်ဒိးလၢအဘူးပှၢ်လၢဝံၣ်မး, ဝံၣ်ဖဲက့ၤလီၤလီၤမး အဘ့ၣ်အံၤန့ၣ်ဘၣ်. ဝံၣ်ကိးမီဒီးဝဲ, အဘၣ်တကိးယိဘူး, ဝံၣ်မး. မုၢ်ဂၤတံၤ, ဒီပုၢ်ဝဲၢ်ကိးဒဲး အဘၣ်တကိးဝံၣ်မး. ထံကျါတၢ်ဒိးလၢအဘၣ်နီတဘျီဘၣ် အဘၣ်တၢတၢဝီထံအီၣ်ဝံၣ်မး. နချံန့ၣ်မ့ၢ်လဲၤကွၢ်ဖိလဲၤကွၢ်ဖိဘူးဒီး မ့ၢ်အဘၣ်မ့ၢ်မုၢ်ဟါ, လဲၤကွၢ်ဘူးဝဲဟးဒီးဖိခွါမုၣ်ဒီး, ကွၢ်ဘူးဘၣ်ယၤ, ခီလီၤဃံကိးအူ. ကန့ၣ်ပှၤမ့ၢ်အိၣ်စၢၤလီၤ, ပှၤဘုခ့ပျိအါအါဒီး, ပှၤ, ဒီပုၢ်ဝဲၢ်, ဝံၣ်ကိးမး, တၢ်ဒိးလၢဝံၣ်ဖးန့ၣ်လီၤ, နမူမး, နမူမးဝံၣ်မး, ဖိခွါကုၢ်အီၣ်နၤဒီး နဟဲက့ၤမံနတီလၢခံဘၣ်သ့ၣ်နမူဒီး, မ့ၢ်ဧါ. ပှၤ, မုၢ်နၤ, ဟဲက့ၤတုၤမံမုၢ်ပှၢ်, ပဒွဲနၤမ့ၢ်ဘျုးယၤန့ၣ်လီၤတံၢ်နီၤ ဃုမနီၤ, မံဘၣ်ဒီးဘူးဂ့ၤထဲလီၤဘၣ်, ဖိခွါဒီးပၢ်ဒုးအီလၢထံဘၣ်, အီလၢထံဘၣ်နီၢ်ကီၢ်လီၤဒီးဝဲ, အလၢထံလၢမုၢ်ဝါနီၤ ကဘၣ်နီၤ, မုၢ်ဝါအီလၢထံန့ၣ်, ဟဲလၢသးတဲလဲၣ်, စိာ်ဆူန့ၣ်, ကပြၢကပြီၤဒီးအီလၢထံဘျီ, အမုာ်မး, အမုာ်, ဝံၣ်မး. တၢ်သူထံလီၤအတဟဲဘၣ်တဘျါဘၣ်, ဘၣ်ပှၤလီၤ, ဟဲဒိၣ်ကလၢၤဘၣ်, မ့ၢ်မံဒၣ်ကဘၣ်, ဘၣ်ကီ, ယမံအတဂၤလီၤမ့ၢ်န့ၣ်, ဒီးနဘုလီၤန့ၣ် ဘၣ်ဘ့ၣ်ပှဲၤလီၤခီဘ့ၣ်လၢတကျီဘၣ်န့ၣ် တက့ၢ်ဘီလီၤဘၣ်သ့လဲၣ်. ညၣ်အုၣ်ထံ, ညၣ်အုၣ်ထံဘျီဟီဝဲအခုခုဘၣ် တၢ်နဘုလီၤန့ၣ်ဘၣ်ဒီး ညၣ်ဃံညၣ်ကွဲလၢတၢ်တဝီညါ, ယဃံလဲၤလဲၤ, တၢ်နဲနမၤနသးလီၤ, ဘၣ်ဝဲအသ့ၣ်အထံလၢကၠီလၢအသုး, တၢ်သူထံသ့ၣ်ဝံၣ်မးဒီးဝဲ, တညါအီၣ်မံၤလွံၢ်လီၤခီညါနီၤ, ကဲညါတဂၤလၢအီၣ်မံၤဆူၣ်နီၤ, အီၣ်လၢဆူၣ်မး မံၤဒုးနီၣ်ဂံၢ်တၢ, တဆူၣ်ဘၣ်, အီၣ်လံဆူၣ်န့ၣ် ပှၤဒ်အဲၣ်လီၤဃုမူ, မ့ၢ် ဒ်ဒိၣ်န့ၣ်ဒ်အဲၣ်လီၤ. တၢ်ဂၢၢ်ခးယၤနီၢ်ဒိၣ်ဒိၣ်န့ၣ် ဖီဃုမူမး, အမ့ၢ်ကိၢ်ဟီၣ်လီၤမၤလီၤကဲဒီးသးကဲ, ဘၣ်မ့ၢ်ဂၤပှီၤပူၤယၤ, တန့ၢ်ဟီ, ဝံၣ်မးလီၤဝဲ, ဝံၣ်ကိးမး ဝံၣ်လီၤတံၢ်ကျး အီၣ်ဘၣ်တကိး. ကိးမီၢ်ဒီးပှဲၤ, တနံၤအကၠီမဲထီၣ်ဘီကိးယၤဒီး, တနံၤဘၣ်, ထီၣ်ထံထံထီၣ်ဘၣ်ထံထံလီၤ, အိၣ်ခိးကါ, ဝံၣ်မး ဂီၤညါဒီးကၠီမဲမုာ်ပှၤ, မုာ်မး. ဝံၣ်မးဒီးပှဲၤ, အိၣ်ကိးမး, ခုမီၢ်လဲၣ်, နီၢ်မ့ၢ်လဲၣ်, ဘၣ်ယၤ, မၤဖိခွါကန့ၣ်မုာ်လဲၣ်, ယဖျါမၤကပီၤမီၢ်ဒီး, တဂီၤညါမၤမၤလၢမုၢ်ဆဲးကမ့ၢ်နဖျါကပီၤဒၣ်လီၤ, လီၤလၢဆဲးကၤဝဲ, လီၤဆဲးကၤ ဆဲးကၤဝဲ, ဆိကမိၣ်လီၤဆဲးကၤလီၤ. နီၢ်ခုပာ်ဒိၣ်တၢ်ဂ့ၤဒီး အကလုၢ်မုာ်လီၤနီၤ ဒီပုၢ်ဝဲၢ်, မ့မ့ၢ်နီၢ်ခုမိၢ်ဒိၣ်ဒိၣ်တၢ်လၢအအၢဒီး အကလုၢ်တဘဲဘၣ်, ဝံသးစူၤလီၤ. ယတဲဒၣ်ယမုၢ်ဂၤယကလုၢ်, တၢ်ယကလုၢ်ဆံးဆံးတဲတသ့, တဲသ့ဒိၣ်ဒိၣ်လီၤ. ကတီကမၣ်နီၤ ခုဘၣ်နီၤ, အဝဲ နီၢ်ခုမိၢ်နီၢ်ကဲ, အဘၣ်က့ၤပှၤမ့ၢ်ဘၣ်ကဲအမါ, ကတီတၢ်ကမၣ်ခံဂၤ, နီၢ်ခုမိၢ်ဒီး, ဝဲ တဲဒၣ်မုၢ်ဂၤကညီကီၢ်ဒီးပၢ်တဂၤ တဲဒၣ်မုၢ်ဂၤတၢ်ကလုၢ်က့ၤကနၣ်ဒ်အၢ, အအံၤအကၠီတအိၣ်နီတစဲး တဲ, ဝံသးစူၤလီၤမုၢ်ဂၤ နီၢ်ခုမိၢ်ဘၣ်လီၤတဲသ့ဒီးတၢ်စဲးန့ၣ်. တဲကလုၢ်ဆံးဆံးတဲသ့, နၢ်ပုၢ်ဒ့သုတဂၤနီတ့ၢ်ဒီးကစဲး, ဒ်သိးဒိၣ်ဒီးကစဲး, ဒီပုၢ်ဒီဝဲၢ်မ့ၢ်စၢၤတၢ်ကလုၢ်မ့ၢ်စံးကၢၢ်န့ၣ် မၢနီၢ်ခုပာ်အါလၢနီၢ်ခုပာ်တဲလီၤ ယတဲကလုၢ်တမုာ်ဘၣ်မး. မ့ၢ်လီၤလိၣ်လၢဂီၢ်ဒိၣ်နီၤ ခုဘၣ်နီၤ, နီၢ်ဒိၣ်ဝဲလဲၣ်, ကလုၢ်ဒိၣ်ကထါသွါလီၤ, နီၢ်ဒိၣ်ဘၣ်, အဘဲတအိၣ်ဘၣ်. တၢ်ဝံၣ်မး ဒီပုၢ်ဒီဝဲၢ် အဘၣ်တကိးနီၤ, အဘၣ်တကိးဝံၣ်မး, ညါဝဲမၤထီၣ်သိနီၤ. တၢ်ခိၣ်ဆံဒီးဝံၣ်ပှၤဒီးဝဲ, ဝံၣ်မး, အထံအကလၢာ်, ထံတဖၣ်န့ၣ်, နမၤထံပလပလူဒၣ်, ထံအကလၢာ်, နကဲထံဒုးဘၣ်ကျဲ, နီၢ်ခုမိၢ်နီၤ, တဒ်သိးကဘၣ်ဒိးနီၤ. ဝံၣ်မး, မ့ၢ်ဒီးလၢအခါသ့ၣ်အခါဖဲပီၤသ့ၣ်ညါလီၤမးနီၤ, အခါဒိၣ်ကျါန့ၣ် ခါတပ့ၤဘၣ်, ညါအီၣ်ညါထံတဘျဲဘၣ်နီၤ, ဝံၣ်မး ညါဝံၣ်မး, အီၣ်ညါထံတဘျဲဘၣ် နကလၢၤမၤအိၣ်နညါအုၣ်ဒီး, မ့မ့ၢ်ပှၤမၤအုၣ်အီၤမး, ယမ့ၢ်ပှၤပိာ်မုၣ်န့ၣ် မၤအုၣ်ညါအုၣ်ဝံၣ်မးဒီးဝဲ, မ့မ့ၢ်လၢမ့ၢ်ပှၤပိာ်ခွါဒီး ထံၣ်ဘၣ်မၤအုၣ်ညါအုၣ်ဘၣ်, မၤအီၣ်ဝံၣ်ကၢ်ဃုမး မၤအုၣ်အီၣ်ဘျီဘျီ ကၢ်, ယတဘၣ်ဘၣ်ပၢ်န့ၣ် အကဲမ့ၢ်ပှၢ်န့ၣ် အကဲဖိအစုလီၤဝံၣ်မး, မ့ၢ်, ဝဲဒၣ်ကျဲကလီၤလံဖိတကုာ်စီၤတကုာ်ဘျီ, ဘၣ်ဂီၢ်လၢၤဘၣ်ဝဲဒီး, ယမ့ၢ်ယကဲကညီကစၢၢ်ခိၣ်ကၢ်စုလီၤဝံၣ်က့ၤ, အမ့ၢ်ပှၤအုၣ်အီၣ်ညါတဝံၣ်ဘၣ်နီၤ, အတဲပှၤလၢအၢန့ၣ် ပှၤအုၣ်အီၣ်ညါအုၣ်မး, မ့ၢ်ဝဲပိာ်မုၣ်လၢအဂၤ, မ့ၢ် နီၢ်ခုမိၢ်ဒီးအမိၢ်န့ၣ် ဒ်သိးသိးလီၤတပှဲၤ, ဝံၣ်မး, နီၢ်ခုမိၢ်န့ၣ် အဝဲမိၢ်န့ၣ် ဘၣ်လၢကူန့ၢ်မ့ၢ်ဝဲပိာ်ခွါယၤ နီၢ်ခုမိၢ်န့ၣ် ဘၣ်ကူန့ၢ်ယၤယဲလီၤ, ဒ်သိးသိးလီၤ. ဘၣ်ကွၢ်လိကွၢ်ဒိမိၢ်ပၢ်ယမး, ပၢ်မ့ၢ်စံၣ်လီၤဒီးမိၢ်စံၣ်လီၤလီၤန့ၣ်, က့ၤဒ်သိးက့ၤဒ်သိးနီၤ, ဝံၣ်မး, အဝဲဒၣ်ဒွးဒၣ်လၢကဲဒ်သိး မ့ၢ်စံၣ်လီၤဒ်သိးဘၣ်န့ၣ် ပပိာ်မုၣ်ကစံၣ်ကၠီၤတၢ်မး ခီမ့ၢ်ကန့ၣ်မး ဝံဝံကးကး တၢ်မ့ၢ်ဝဲပိာ်ခွါဝဲလၢလဲၤနၤသ့ၣ်ပိာ်မုၣ်လၢကရီခိၣ် ငါပိာ်မုၣ်မးကရီ မၤပိာ်က့ၤမးမး မၤဘၣ်ယဘၣ်နီၤ ဒိၣ်တၢ်က့ၤနၤယၤ မ့ၢ် ဝံကးကးလီၤတံၢ်ကျါဒီးဝဲ ဝံမးဒီးပှဲၤတနံၤဂၤ ဝံဖးန့ၣ်လီၤ ထီၣ်ညါဒီး အိၣ်တ့ၢ်ဒံးဒီး ကိးလိၣ်ဖိဒံးဒီးဝဲ ခဲမုၢ်ဟါဂီၤဒီးအိၣ်ဒံး ကသ့ၣ်နံၤညါဒီး ဝံမးဒီးပှဲၤ ထီၣ်ညါဒီး အိၣ်တ့ၢ်ဒံးတနီၤန့ၣ်လီၤဒီးပှဲၤနီၤ ပအီၣ်ဝံၤလံနီၤ ထီၣ်ညါဒီး အီၣ်တလၢဒံးဝဲဘၣ် အိၣ်တ့ၢ်ဒံးတနီၤဒံးလၢကပၢၤပူၤဒီး ဘျၢတဟါဒီးကအိၣ်ဖဲခံကံလိလီၤ အိၣ်တ့ၢ်ဒီးကဘျဲၣ်လိန့ၣ်ဘၣ်ဒီး ဖိခွါသ့ၣ်ယၤဖးန့ၣ်လီၤတနံၤညါ အီၣ်ဝံမး ဖိမုၣ်တအီၣ်ဝံမး ဖိမုၣ်ဒီးကဲလဲၣ် အီၣ်လၢအါဘၣ် တၢ်အီၣ်ဒီးထီၣ်ညါဒီးပမၤလီၤတကဘံၣ်နီၤဒီးပှဲၤ ကျးနါနီၤ ဒီးတၢ်ဒိးချီဒီးညၣ်အုၣ်ထံနီၤ ကျးနါ မ့မ့ၢ်တၢ်ဒိးချီလၢဒီးကျးနါထံအိၣ်တ့ၢ်ဒံးဒီးပှဲၤ နံၤညါဒီးအီၣ်ဝံမးနီၤ ဃုမနီၤ တလဲၤနီတပူၤဘၣ်သ့ၣ်နီၤ နံၤညါဒီးပအီၣ်ဝံၤလံဒီးပှဲၤနီၤ ပကမၤကတၢၢ်ကါနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးနီၤဒီးပှဲၤနီၤ ကိး like ကိး share ဒီးမူတကိးခွါဒီး subscribe န့ၢ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีค่ะ